ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, အိၣ်ဆူၣ်အိၣ်ချ့, ဆိန့ၣ် သးအိၣ်စံးဘျုးက့ၤ ပခိၣ်ပနၢ် ပပှၤကလုာ် သူၣ်ဘီၣ်သးစၢ် မုာ်မုာ်ခွါခွါ ကိးဒံကိးဂၤဒဲး လၢတနံၤညါအံၤ ဆၢကတီၢ်ဝဲအံၤ နဟဲနုာ်လီၤ ဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk အတၢ်ကတိၤလၢတနံၤညါန့ၣ်လီၤ. တနံၤညါအံၤဒ်ယကတိၤဝဲဒၣ်န့ၣ် ဘၣ်တဘၣ်လၢယတၢ်ကတိၤဝဲအံၤန့ၣ် တဆူၣ်တပျၢ်တစဲးဖိလၢပပှၤကလုာ်ခိၣ်နၢ်ဖီၣ်စုကဝဲၤတနီၤအဖီခိၣ် ဒီး ဘၣ်ဆၣ်နာ်က့ကနၣ်သ့ ကလၢမ့ၢ်ကဲထီၣ်တၢ်ဂံၢ်တၢ်ဘါ မးဒီးဟံးန့ၢ် မ့ၢ်ကဲထီၣ်တၢ်မ့ၢ်တၢ်တီလီၤဒီး ဘၣ်ဟံးန့ၢ်အီၤလီၤ တၢ်မ့ၢ်တၢ်တီန့ၣ် ပမၤဘၢအီၤတန့ၢ်ဘၣ် တၢ်မ့ၢ်တၢ်တီန့ၣ် ကဘၣ်ဖျါထီၣ်လီၤ. အဃိန့ၣ် မဟါက သုနၢ်ဟူဘၣ်လံ တၢ်ကစီၣ်သ့ၣ်တဖၣ်ရၤလီၤသး ပပှၤကညီနာ်က့ရၤလီၤသး ဒီးရၤလီၤဝဲတၢ်ကစီၣ်ဘၣ်ဃးလၢပယီၤမီၤစိရိၤ အဝဲသ့ၣ်တဖၣ်န့ၣ်လၢ ထုးထီၣ်ဝဲဒၣ် မၢဝဲဒၣ် ပာ်ဖှိၣ်ဝဲဒၣ် KNU အခိၣ်အနၢ်သ့ၣ်တဖၣ်န့ၣ် လၢယဲယအဲၣ်ဒိးတဲန့ၣ် KNU န့ၣ် အမၤတၢ်ဘၣ် ဆၢတဲာ်တၢ်ဘၣ်လီၤ. ယတူၢ်လိာ်သ့ ယတူၢ်လိာ်သ့စံးဒၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ်ခီလၢပူၤကွံာ် ဖီၣ်လီၤဘၣ်စုဒီးပယီၤဒ်မ့ၢ် တၢ်ပထံၣ် တမ့ၢ်ထဲအဝဲသ့ၣ်လၢညါကတကသုၣ်အဖှဲးနာ်က့ပာ်ဒီဒူၣ်ဒ်န့ၣ် ဘၣ်ဆၣ်နာ်က့ဒီး ခဲခဲအံၤ အဝဲသ့ၣ်တဖၣ်တဖီၣ်လီၤပယီၤစုဒီး နမ့ၢ်ကွၢ်လၢပယီၤတၢ်ကွဲး ဒ်သိး NUG ဒီး KNU န့ၣ် နမ့ၢ်ကနၣ်လၢပယီၤကျိာ်န့ၣ် အမျိုးသားညီညွတ်ရေးအစိုးရ မ့မ့ၢ်လၢပဝဲပှၤကညီတဝၤကိးလၢ ကရင်အမျိုးသားအစည်းအရုံး အဃိန့ၣ် အစိုးရမးတမ့ၢ်ဒံးဘၣ် အဃိန့ၣ် အစည်းအရုံးလီၤန့ၣ် အဃိန့ၣ် ပအဲၣ်ဒိးတဲလၢပကဘၣ်ဂုာ်ကျဲးစၢးလၢပယီၤ ပယီၤန့ၣ်ကိးလီၤသးလၢအစိုးရလံ အဝဲသ့ၣ်တဖၣ်န့ၣ် ပၢၢ်ထီၣ်ဖဲမဟိတဟိလီၤန့ၣ် အစိုးရလီၤ နာ်က့ ပယီၤမီၤစိရိၤတသ့မၤပယူၤဒ်သိး ပဝဲပှၤကညီတၢ်ပၢဆှၢစ့ၢ်ကီးလီၤ မ့ၢ်တၢ်မီၢ်မီၢ်လီၤ. ဘၣ်ဆၣ်နာ်က့န့ၣ် အဝဲသ့ၣ်တဖၣ်န့ၣ် ညီညွတ်ရေး ညီညွတ်သောအစိုးရ တဲဝဲဒၣ် တၢ်ဃူတၢ်ဖိး ကလုာ်ဒူၣ်တၢ်ဃူတၢ်ဖိး အဝဲန့ၣ် ပဒိၣ်သၢ ဒီးမ့ၢ်ကဲန့ၣ် ပဝဲပှၤကညီပျဲလၢ အစည်းအရုံး လီၤ ပဝဲပှၤကညီပဒိၣ်ကဘၣ်အိၣ်က့သၢ အဃိန့ၣ် ကီၢ်သူလ့ၤပဒိၣ်န့ၣ် ကဘၣ်သူၣ်ထီၣ်ဝဲသၢန့ၣ် ခိၣ်နၢ်သ့ၣ်တဖၣ်န့ၣ် ပှၤပဲာ်ထံနီၤဖးလၢအပူၤကွံာ်န့ၣ် တၢ်ဂ့ၢ်ဝဲန့ၣ်လီၤ. မ့ၢ်မၤန့ၣ်မၤဃူဃူ မ့ၢ်လဲၤန့ၣ်လဲၤဃူဃူဒ်န့ၣ် ဘၣ်ဆၣ်နာ်က့ ခိၣ်နၢ်လၢအမၤတၢ်ဘၣ် ပှၤလၢထံၣ်ဝဲလၢကမၣ်ဝဲသ့ၣ်တဖၣ်န့ၣ်ဒီး အဝဲန့ၣ်အတၢ်ဘူၣ်ဒီးကစၢ်လီၤ. တဘၣ်ဃးဒီးပဝဲလၢၤဘၣ်. ပှၤလၢထံၣ်တၢ်ကမၣ်သ့ၣ်တဖၣ်န့ၣ်ဒီး အဝဲကထံၣ်ကမၣ်နၤလီၤ တမ့ၢ်လၢထံၣ်နၤဘၣ်နီတဘျီ နမၤတၢ်ဘၣ်နာ်က့ တမ့ၢ်ထံၣ်နၤနီတဘျီဒ်န့ၣ် အဃိန့ၣ် နဘၣ်ဃုဝဲဒၣ်ပှၤလၢ အဝဲအထံၣ်နတၢ်ဂံၢ်စၢ်ဒီး ဘှီက့ၤနတၢ်ဂံၢ်စၢ်ဒီး နတူၢ်လိာ်အပှၤဒ်န့ၣ်သ့ၣ်တဖၣ်ဒီး အဝဲမ့ၢ်နတံၤသကိးလၢအဂ့ၤကတၢၢ် အဝဲသ့ၣ်တဖၣ်ဃုတၢ်ဂံၢ်စၢ်လၢအဝဲကဘှီက့ၤဝဲန့ၣ် မ့ၢ်ဝဲဒၣ်တၢ်ဂံၢ်စၢ်လၢအလိၣ်ဘၣ်လၢနကစၢ်ဒၣ်ဝဲကဘၣ်ဂဲၤဆၢထၢၣ် ဒီးနကစၢ်ဒၣ်ဝဲန့ၣ် ကဘၣ်ခီပညီ အိၣ်ဒီးတၢ်သဘျ့လၢလၢပှဲၤပှဲၤဒ်န့ၣ် အဃိန့ၣ်ဒီးပကွၢ်ကဒါက့ၤ ခဲအံၤန့ၣ် ဒုၣ်ဒါန့ၣ် ဆိကမိၣ်ဆံးပှၤန့ၣ် ပသးတဘၣ်အုး အဝဲန့ၣ်ပသးအုးအလီၢ်တအိၣ်ဘၣ် ဒုၣ်ဒါဆိကမိၣ်ဆံးပှၤလံ ပဝဲပလဲၤခီသးအုးခီပညီတအိၣ်ဘၣ်. ဒုၣ်ဒါဆိကမိၣ်ဆံးပှၤဒ်ဒိၣ်န့ၣ် ပဘၣ်သးခုဒ်ဒိၣ် ပဘၣ်သးအုးလၢပပှၤကလုာ်ဆိကမိၣ်ဆံးပှၤ ခိၣ်နၢ်သ့ၣ် ပပှၤကလုာ်ဆိကမိၣ်ဆံးပှၤန့ၣ် အဝဲန့ၣ် လီၤတဆှုကွံာ်လၢာ်လီၤ. ပကစၢ်ပှၤကလုာ်မးန့ၣ် မ့ၢ်ဆိကမိၣ်ဆံးဒံးပှၤဘျီဒီး အဝဲန့ၣ်လီၤမၢ်လီၤ. အဃိန့ၣ် ပယီၤမီၤစိရိၤန့ၣ် အတဆိကမိၣ်ဒိၣ်ပှၤဘၣ်, အတဆိကမိၣ်ဆံးစ့ၢ်ကီးပှၤဘၣ်, ဘၣ်ဃးလၢတၢ်ဒုးယၤတကပၤန့ၣ် ပျံၤဝဲ. မ့မ့ၢ်လၢထံရူၢ်ကီၢ်သဲးဒီး အဝဲတပျံၤသုဘၣ်. ထံရူၢ်ကီၢ်သဲးဒီး အဆံးမ့ၢ်ယွၤလီၤ ကွၢ်လၢသုဟဲလၢခိၣ်ဟဲလၢခံ ကွၢ်လၢသုကလဲၤ, အဝဲန့ၣ်ဒ်သုဘျးလီၤ, သုလဲၤသုဘျးလီၤ. အဃိန့ၣ်ဒီး ယထံၣ်ဝဲဒၣ်လၢ ခိၣ်နၢ်သ့ၣ်တဖၣ် ပယီၤ အဝဲန့ၣ် ဆိကမိၣ်ဆံးအီၤဒ်အံၤတနီၤန့ၣ် မဲာ်ထံလီၤ. ပမၤတၢ်လၢပယီၤအဂီၢ်တမ့ၢ်ဒီး ပယီၤတဲပှၤနာ်က့ ပမဲာ်ထံလီၤပသးဟးဂီၤလီၤအိၣ်ဝဲလဲၣ်, မ့ၢ်ဧါ. ပမၤတၢ်လၢပပှၤကလုာ်အဂီၢ်, ပပှၤကလုာ်မ့ၢ်တဲပှၤ, မ့ၢ်ဘှီပှၤ, မ့ၢ်ဘၣ်န့ၣ် ပဘၣ်အဝဲန့ၣ် ခီပညီလၢ တူၢ်လိာ်အီၤ, ဘှီဘၣ်က့ၤအီၤ, ပပှၤကလုာ်န့ၣ် လိၣ်ဘၣ်ဒ်န့ၣ်. အဝဲအံၤန့ၣ်ဒီး ပယီၤသ့ၣ်တဖၣ်န့ၣ်ဒီး တဲ ပှၤကလုာ်တဲနံၣ် 70 ဘျဲၣ်တဲတန့ၢ်နီတဘျီ ပယီၤတဲဝဲန့ၣ် 3 နံၣ်တအိၣ်ဘၣ်န့ၣ်န့ၣ်လီၤ တၢ်မုာ်တၢ်ခုၣ်န့ၣ်. အမၤလံကဒံဒၣ်ဖံအိၣ်ဖံအိၣ်လီၤဒီး ကဲထီၣ် ဘျီန့ၣ်လီၤဖးကဒီးလီၤ. အဃိန့ၣ်န့ၣ် ပယီၤဆိကမိၣ်ဆံးပှၤနာ်က့ ယအဲၣ်ဒိးတဲခိၣ်နၢ်နီၣ်ဂံၢ်တၢတခါန့ၣ် ဆိကမိၣ်လၢသုခိၣ်နူာ်ပူၤတဂ့ၤ, နီၣ်ဂံၢ်တၢ ဆိကမိၣ်လၢနခိၣ်နူာ်ပူၤတဂ့ၤ, သးအုးအလီၢ်တအိၣ်ဘၣ်. ဒီး မုၢ်ကတဲန့ၣ် လၢမုၢ်က ပပှၤကလုာ်လၢအကထံၣ်ဆံးပှၤန့ၣ် အဝဲန့ၣ် ပဘၣ်သးအုး, ပဘၣ်ပလီၢ်ဆိပသး, ပပှၤကလုာ်ခီဖျိလၢနာ်န့ၢ်ပှၤအဃိန့ၣ် အဝဲနာ်န့ၢ်ပှၤလၢလၢပှဲၤပှဲၤလီၤ. မ်ပသုခိၣ်နၢ်သ့ၣ်တဖၣ်န့ၣ် သုတလီၤတဲာ်လၢ ကမျၢၢ်အတၢ်နာ်န့ၢ်အဝဲသ့ၣ်တဖၣ်ဖီလာ်တဂ့ၤ. အဃိန့ၣ် နဆိကမိၣ်ကွၢ်, နပှၤကလုာ်တနီၤခဲကဲအဝဲသ့ၣ်တဖၣ်န့ၣ် တဲ KNU န့ၣ် တဂ့ၤနီတခါဘၣ်. တၢ်အဝဲသ့ၣ်အီၤန့ၣ် တမ့ၢ်ဝဲဒၣ်ဒိၣ်ထီၣ်ဘၣ်ဝဲလၢတၢ်ပၢၢ်ဆၢပူၤဘၣ်. ပှၤလၢကဲခိၣ်ကဲနၢ်လၢ KNU တကပၤဒီး ကဘၣ်ကွၢ်ဝဲဒၣ်ပှၤသ့ၣ်တဖၣ်တၢ်ဂံၢ်စၢ်ဘါစၢ်အါအါလီၤ. အဝဲသ့ၣ်ဖှံလီၤဝဲတၢ်လၢဖှံလီၤဝဲန့ၣ် တၢ်ဂ့ၢ်ကီတအိၣ်ဘၣ်. ဖှံလီၤဝဲမ့ၢ်ဘၣ်လၢ ဟီၣ်ခိၣ်ညါထံၣ်အဂ့ၢ် ဒ်သိးပတဲန့ၣ် ကမဲထီၣ်ဒီး ကသၣ်ထီၣ်ဝဲဒီး ပကအီၣ်ဘၣ်ဝဲဂ့ၤဂ့ၤဝါဝါ. မ့မ့ၢ်လၢတၢ်ဃိးတၢ်တဃာ်အကျါ လၢလၤတၢၢ်လၤဆါအကျါ လၢနီၣ်မံခ့အကျါ လၢလၢၢ်အကျါဒီး နအီၣ်ဘၣ်အလီၢ်တအိၣ်ဘၣ် တသ့ဘၣ်. အဃိန့ၣ်ဒီး အဝဲသ့ၣ်တဖၣ်တဲဒၣ်ဒီး တၢ်ဂ့ၢ်ကအိၣ်ဝဲက့ၤသလၢကျိၤကျါဒီး ကမ့ၢ်ဧါ, အဖျၢၣ် 100 ဒီးကဘၣ်ဃီ အဖျၢၣ် 10 20 က့ၤသမ့ၢ်ဧါ, တဘၣ်နီတဖျၢၣ်လၢာ်ဘျီဒီး အခီပညီအိၣ်ဝဲလဲၣ်. အဃိန့ၣ်န့ၣ် လၢအတၢ်ဂံၢ်စၢ် ပတၢ်ဂံၢ်စၢ်လၢအဘီပှၤန့ၣ် ပက့ၤကွၢ်ကဒါက့ၤ အဝဲမ့ၢ်တဲပှၤဘၣ်, လၢအတဘၣ်ဘၣ်သ့ၣ်တဖၣ် မ့မ့ၢ်တဟံးန့ၢ်အီၤဘၣ်န့ၣ် ဝံၤလီၤဝဲန့ၣ် နတဲကွံာ်. အဃိန့ၣ် KNU န့ၣ် တနီၤန့ၣ် အဝဲသ့ၣ်တဖၣ်န့ၣ် သူၣ်ဟးဂီၤသးဟးဂီၤလၢထံချၢကီၢ်ချၢ ကညီဖိတနီၤ တဲလီၤန့ၣ် သးဟးဂီၤ. နဘၣ် ထံချၢကီၢ်ချၢန့ၣ် နမၤတၢ်လၢကညီဖိလၢထံချၢကီၢ်ချၢအဂီၢ်တမ့ၢ်ဘၣ်. နာ်က့န့ၣ် နမၤတၢ်လၢ ကညီဖိလၢထံချၢကီၢ်ချၢသ့ၣ်တဖၣ် ကန့ၢ်ဘၣ်က့ၤတၢ်သဘျ့ လၢမ့ၢ်ဝဲဒၣ်ကီၢ်သူလ့ၤ ဒီးပပှၤကလုာ်လၢအိၣ်တ့ၢ်လီၢ်ခံသ့ၣ်တဖၣ် လၢမိၢ်ပၢ်ဖံဖုအဒ့ပီးလီသ့ၣ်တဖၣ်န့ၣ် ကဘၣ်ဟဲက့ၤ ဒီးကဘၣ်က့ၤအိၣ်ဘၣ်က့ၤလၢသဘျ့ လၢတၢ်သူၣ်ပျံၤသးပျံၤတအိၣ်ဘၣ်. အဝဲန့ၣ် ထံဖိကီၢ်ဖိလိၣ်ဘၣ်ဝဲန့ၣ် အဃိန့ၣ် သုကဘၣ်မၤန့ၢ်အီၤ, သုလီၤတဲာ်လၢထံဖိကီၢ်ဖိတၢ်နာ်န့ၢ်သုဖီလာ်ဒီး အဝဲန့ၣ် အခီပညီတအိၣ်ဘၣ်. အဝဲန့ၣ်န့ၣ် ယအဲၣ်ဒိးတဲ KNU န့ၣ် ပာ်သးဆူၣ်ဆူၣ်လီၤ. ပှၤဖိသၣ်ခွါဒီးကလီၤဘှါဒီးတၢ်ကဘှံးအသးလီၤ. ဘၣ်ဆၣ်ပှၤဃုထၢဖိဒီး အဝဲန့ၣ်ဂံၢ်ဘါကစၢ်လီၤ. ဘၣ်ဆၣ်နာ်က့ ပကဘၣ်ယူၤထီၣ် ပဂံၢ်ပဘါ ပဒ်လံာ်ကြီကြးန့ၣ် တဲဝဲအသိးလီၤ. အဃိန့ၣ်န့ၣ် လဲၤ လဲၤဘ့ၣ်ဆူၣ် အဃိန့ၣ်ဒီး ယအဲၣ်ဒိးတဲန့ၣ် လၢအဂၤတခါန့ၣ် ပှၤ ဖိလံၤအိၣ်ဝဲတနီၤလၢကအဲၣ်ဒိးဘှီဘၣ်က့ၤဝဲဒၣ်, နကါတခိၣ်အံၤန့ၣ် အစဲးတဖျၢၣ်န့ၣ် အဝဲန့ၣ် အဲကစီဘျီတဘိအံၤန့ၣ် အထီၣ်သူတဂ့ၤလၢၤဘၣ် လီၢ်လံၤဖီၣ်ဃာ်လံ, နာ်က့န့ၣ် နတၢ်သီၣ်မုာ်နလီၤကီဒံး အတဟးဂီၤဒံးဘၣ်, နာ်က့အလီၢ်လံၤ တဟးဂီၤနီတမံၤဒံးဘၣ် အလီၢ်လံၤအဃိန့ၣ်န့ၣ် ထီၣ်အ့ၣ်ထီၣ်ကျါကီညီ ကါအဲကစီဒ်နသ့ၣ်ညါလၢယၤ, အဝဲန့ၣ် ခုၣ်အနံၣ်ယံာ်ဘျီန့ၣ် အဝဲကိၢ် တၢ်အကိၢ်မးန့ၣ် ကါစဲးတၢ်တဖျၢၣ်န့ၣ် အဝဲဟးထီၣ်ဖဲန့ၣ် တၢ်တဆူန့ၣ်လီၤနီၤ, နုာ်လီၤဒုး နုာ်လီၤတဘျုးဆူ သိကျိၤမနုၤဒုးကျိၤ နုာ်လီၤဒီဒူၣ် ထံယၤမနုၤဒုးယၤ နာ်က့ဟးထီၣ်ဟးထီၣ်တကျိၤလီၤအဝဲန့ၣ်, အဝဲပတၢ်န့ၣ် ဟးထီၣ်လၢဆံၣ်ဒီးအအ့ၣ်ဒံး အဝဲန့ၣ်အဆံၣ်ဒီးအအ့ၣ်လီၤဟးထီၣ်ဒံး အဝဲတၢ်န့ၣ်တကျိၤလီၤ. အဃိန့ၣ် အဲကစီတခါန့ၣ်န့ၣ် သးပှၢ်သ့ၣ်တဖၣ်န့ၣ် လီၤကီဝဲ နာ်က့ဖိသၣ်န့ၣ် တဂ့ၤဘၣ် တၢ်န့ၣ် ပကမၤလၢအသီတဘိထီထီၣ်ဝဲလၢကစၢ်သီတဘိတၢ်, ကါသးပှၢ်န့ၣ် တၢ်ဖိတၢ်လံၤကဘၣ်မ့ၢ်သးပှၢ်လီၤ. ကါသးပှၢ်န့ၣ် နထီထီၣ်ကွၢ်လၢတၢ်ဖိတၢ်လံၤအသီန့ၣ် အတကွၢ်တဂ့ၤဘၣ်. အဃိန့ၣ် တၢ်လီၢ်လံၤဒီးတၢ်သီန့ၣ် တၢ်တပာ်ဃုာ်ဘၣ် တဲဝဲဒ်န့ၣ်မး. အဃိန့ၣ်ဒီး ယအဲၣ်ဒိးတဲလၢပှၤလၢအဲၣ်ဒိးဘှီဘၣ် KNU သ့ၣ်တဖၣ်န့ၣ်န့ၣ် အဝဲန့ၣ် လၢထီဘိတဲဝဲလၢ KNU န့ၣ် မနုၤလဲၣ်ဒ်သိး အဝဲန့ၣ်ပှၤဂၤ မနုၤလဲၣ် ခီပညီ ကအဲၣ်ဒိးဘှီဘၣ် KNU ခိၣ်နၢ်သ့ၣ်တဖၣ်ဒီး ကအဲၣ်ဒိးမၤဂ့ၤမၤဘၣ်က့ၤ KNU သ့ၣ်တဖၣ်န့ၣ် ကအဲၣ်ဒိးဘှီဘၣ်က့ၤဟံၣ်တဖျၢၣ်ဒ်သိးဟံၣ်တဖျၢၣ်ဧါ, ပှၤဟံၣ်တဖျၢၣ်အံၤဒ် နဟံၣ်တဖျၢၣ်အံၤန့ၣ် အခီၣ်ဒ့လီၤကစဲးမးခံခီ, ဘျီန့ၣ် နဟံၣ်တဖျၢၣ်အံၤန့ၣ် ကၢ်သိးလီၤကစဲး ကၢ်သိးမဟါကဝ့ၢ်ဘီကီး ဟီၣ်ခိၣ်လီၤပှီၤတကရီန့ၣ် တၢ်ဆါဟံၣ်ယၤလၢပှၤပာ်ကါလီၤ အခိၣ်လီၤကစဲးနကွၢ်ဂ့ၤ, န့ၣ် ခီၣ်လီၤကစဲး. အဃိန့ၣ်ဒီး ကဘှီဘၣ်တၢ်ဒီးဘှီ တဲဝဲ အဝဲန့ၣ် တဲဝဲဒ်သ့မး တၢ်န့ၣ်ဟးဂီၤဒ်န့ၣ်, အဝဲအကစၢ်ဟံၣ်န့ၣ် မ့ၢ်ဘှီဝဲတသ့ဘၣ် တ့မးတ့တသ့ဘၣ်. အဟံၣ်ပူၤမး တမၤကဆှီဘၣ်အဃိန့ၣ်န့ၣ် တၢ်ဂံၢ်စၢ်သ့ၣ်တဖၣ်န့ၣ်အိၣ် အဝဲ နမ့ၢ်လဲၤကွၢ်လၢပှၤသ့ၣ်တဖၣ်န့ၣ်ဒီး KNU တၢ်လဲၤထီၣ်လဲၤထီအိၣ်တုၤဖဲန့ၣ်လီၤသၢ. အဃိဒီး KNU ဒီးဆၢတဲာ်တၢ်ဒီး ကွၢ်လၢပှၤကလုာ်အဒိဒ်သိးခဲ KNU တဲဝဲန့ၣ် ပထီဒါဝဲဒၣ်ပယီၤမီၤစိရိၤတၢ်ဃုထၢဒ်သိးပကၠီပဒိၣ်တီန့ၣ်တဲဝဲန့ၣ်မ့ၢ် ဘၣ်မနုၤဃိလဲၣ် တၢ်ဃုထၢဝဲအံၤမ့ၢ်ဝဲဒၣ်တၢ်ဃုထၢလၢ အဝဲန့ၣ် အတမ့ၢ်တတီဘၣ်, တမ့ၢ်တၢ်ဃုထၢလၢအတီတြၢ်ဘၣ်အဃိန့ၣ်ဒီး မ့ၢ်တၢ်ဃုထၢလၢအလံၣ်အလီလီၤန့ၣ် အဝဲသ့ၣ်တဖၣ်န့ၣ် ထီဒါဝဲဒၣ် ခီဖျိလၢအဝဲသ့ၣ်တဖၣ်န့ၣ် စိာ်ဘူနါလဲၤလံ, လဲၤပလၢၢ်ဘၣ်လံ ပှၤလၢတူၢ်ဘၣ်တဂၤမးတဲဒၣ်ဒီးပှၤမးန့ၣ် ပဝဲပတဲလၢ KNU န့ၣ် ကယံာ်ကန့ၣ်သ့ဒံးဒံး အဝဲန့ၣ် ပမ့ၢ်ပှၤလၢမၤန့ၢ် မတၤတဂၤတၢ်မၤလဲၣ်ဒ်သုတယာ်ဘၣ်လီၤယၤ KNU အဒုၣ်အဒါန့ၣ် မ့ၢ်ဒၣ်ပယီၤမီၤစိရိၤလီၤ. အဃိန့ၣ် ပှၤလၢကတိၤထီဒါ KNU သ့ၣ်တဖၣ်န့ၣ်ဒီး အဝဲန့ၣ် မ့ၢ်ပှၤလၢမၤန့ၢ်မတၤတဂၤတၢ်မၤလဲၣ်ဒီး အဝဲန့ၣ် ဒီပုၢ်ဝဲၢ်ကညီဖိဒီးကဘၣ်ပာ်သူၣ်ပာ်သးသၢ, ပကဲပှၤကညီဒီး ပဘၣ်မၤန့ၢ်ပှၤကညီတၢ်မၤ KNU အတၢ်မၤဂ့ၤအိၣ်ဒီဒူၣ်န့ၣ် ပဘၣ်ကွၢ်စ့ၢ်ကီး အတၢ်မၤတဂ့ၤဘၣ်နာ်က့န့ၣ် ပမ့ၢ်တဲလၢပာ်ဖျါထီၣ်မိၢ်လံၤမိၢ်ပှၢ်ဒီး ပာ်ဖျါထီၣ်ဝဲတသ့က့ၤဘၣ်. ဒီးအဂၤတမံၤအံၤ တမ့ၢ်လၢဃုနၢ်ပၢၢ် တၢ်လၢ KNU နာ်က့ဒီး နကလဲၤတဲတဘျီဃီလၢ KNU ခိၣ်နၢ်ဒိၣ်ထီ 13 ဂၤ 15 ဂၤန့ၣ် တသ့က့ၤဘၣ်. တၢ်အိၣ်ဒီး ပၢဆှၢတၢ်ကမံးတံာ်အဂၤ 50 ဘျဲၣ် မ့ၢ်လဲၤခီဖျိတၢ်တဒူၣ်န့ၣ် တပတီၢ်တပတီၢ် နမ့ၢ်လဲၤလၢ နမ့ၢ်အဲၣ်ဒိးလူၤဘၢလူၤကွီၢ်ပှၤကညီဒီး နဘၣ်လဲၤလၢ စံၣ်ညီၣ်ပီတ့တကပၤလၢသဲစး နမ့ၢ်အဲၣ်ဒိးလဲၤလၢမုၢ်ကျိၤဝဲၤကွာ်မၤသကိးတၢ်ဒီး နဘၣ်လဲၤလၢ KNU ဝဲၤကျိၤမုၢ်ကျိၤဝဲၤကွာ်, နမ့ၢ်အဲၣ်ဒိးမၤလၢဘုၣ်ဖီၣ်ဒီး နဘၣ်လဲၤထံၣ်လိာ်သးဒီး KNU ဘုၣ်ဖီၣ်, တၢ်ခဲလၢာ်ခဲဆ့ နလဲၤထံၣ်လိာ်သးလၢပဒိၣ်ကွဲၤထူဝ့ ပဒိၣ်တၢ်ဒိၣ်မူသ့ၣ်တဖၣ်န့ၣ် အခီပညီအိၣ်ဝဲလဲၣ် တၢ်တဒူၣ်န့ၣ်တမ့ၢ်အတၢ်မၤဒီး တမ့ၢ်ဧါ. ကၢ်သိးပိာ်မုၣ်ကရၢ ပိာ်မုၣ်ကရၢတၢ်မၤ နဘၣ်ထံၣ်သးဒီးပိာ်မုၣ်ကရၢခိၣ်နၢ်, သးစၢ်ကရၢတၢ်မၤ နဘၣ်ထံၣ်သးသးစၢ်ကရၢခိၣ်နၢ်, ဝဲၤကျိၤဝဲၤဒ့တၢ်ကရၢကရိအိၣ်ဒီဒူၣ် နဘၣ်ထံၣ်လိာ်သး, နဘၣ်ထံၣ်လိာ်သး အဝဲသ့ၣ်တဖၣ်န့ၣ် နလဲၤနၢ်ဆိတန့ၢ်ဘၣ်. အဃိန့ၣ်န့ၣ် ပယီၤမီၤစိရိၤန့ၣ် အဝဲလီၢ်ကီဝဲ လီၢ်ကီဝဲလၢပပှၤကလုာ်ကညီဖိန့ၣ် ခဲခဲအံၤ နမ့ၢ်ကွၢ်မ့ၢ်ထံနီၤ ကမၤဟးဂီၤဝဲဒၣ် KNU ဘျီန့ၣ် ကဒုးအိၣ်မူထီၣ်က့ၤဝဲဒၣ် KNA ဘၣ်မနုၤဃိလဲၣ် KNU န့ၣ် ကရင်အမျိုးသားအစည်းအရုံး လီၤ. တၢ်လၢအစည်းအရုံးဒီး တမ့ၢ်ဝဲဒၣ် ဗဟိုတခါလီၤ. နာ်က့န့ၣ် တမ့ၢ်ဝဲဒၣ်ပဒိၣ်ဘၣ်, တမ့ၢ်ဝဲဒၣ်အစိုးရဘၣ်အဃိန့ၣ်န့ၣ် အပတီၢ်န့ၣ် ခီပညီလၢ အဝဲန့ၣ် အစည်းအရုံးလီၤန့ၣ် ပတီၢ်ဖုန့ၣ်ဒံး မ့ၢ်တဲ အဝဲန့ၣ် ဝန်ကြီးချုပ် တဂၤလၢ ကရင်ပြည်နယ် ဝန်ကြီးချုပ် ဒံး အဝဲန့ၣ်ပတဲသ့လီၤ. ဘၣ်ဆၣ်မ့မ့ၢ်လၢတၢ်ပၢၢ်ဆၢပူၤဒီး ပှၤလၢအဒိၣ်ကတၢၢ်တဂၤလီၤ ပတံၤပဒိၣ်ကွဲၤထူဝ့ကဲန့ၣ်ဘၣ်လီၤ. ပယီၤလိၣ်ဘၣ်အီၤ ပယီၤမၤအီၤ အဃိန့ၣ် ယအဲၣ်ဒိးတဲဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ပသးဆံးသးဟးဂီၤလီၤဒိၣ်ဘၣ်. ဘၣ်မနုၤဃိလဲၣ်န့ၣ် KNU နာ်က့ တမ့ၢ်သံၣ်လၢထီ, တၢ်လၢသ့ၣ်လၢဝၣ်ဒီးထီဒီး နဘၣ်ကလံၤအါ, နဘၣ်ကလံၤအါဒီးကလံၤတူၢ်နၤလၢပျဲၢ် တူၢ်နၤလၢပျဲၢ်န့ၣ် မ်နသုတကၢ်တဂ့ၤ, မ်နသုတကၢ်တူၢ်တဂ့ၤ, နဘၣ်ဝံသးစူၤဒ့ ပဝံသးစူၤတ့ၢ်လံဒုၣ်ဒါ ဆီၣ်တံၢ်ဆီၣ်ဘၢပှၤ ဒီးပပှၤကလုာ်တဲပှၤ တနီၤတနၢ်ပၢၢ်ဒ်သိးယတဲမုၢ်ကၢန့ၣ် တဃုသ့ၣ်ညါ KNU ဝဲၤကျိၤဝဲၤဒ့ လဲၤတခါလၢအကျိၤအကျဲတဘၣ်ဘၣ်, လဲၤဘျီဃီလၢပဒိၣ်တီနံၤ လဲၤဘျီဃီလၢ ပဒိၣ်တီနံၤန့ၣ် အဝဲန့ၣ်ဘၣ်ဃးထံဂၤကီၢ်ဂၤ ဝဲၤကျိၤကိတိာ်, ဒီးတဘျီဃီမ့ၢ်စ့ၢ်ကီးပှၤကတိၤတၢ်ပၢလၢတၢ် အဝဲန့ၣ်မ့ၢ် သတင်းစာရှင်းလင်းပွဲ မ့ၢ်အိၣ်န့ၣ် အဝဲမူဒါအိၣ်လၢကဘၣ်ကတိၤတၢ်ပၢဒ်န့ၣ်ဒီး ပကၠိပဒိၣ်ကျၢၤစ့တဂၤ အဝဲသ့ၣ်တဖၣ်န့ၣ် တပာ်ကဲပယီၤဘၣ် ပယီၤထုးထီၣ်လံာ် ကလူၤဖီၣ်န့ၣ် လူၤဖီၣ်ဒီးမ့ၢ်နဟဲဖီၣ်အီၤမး နဟဲဖီၣ်ဝဲတၢ်အုၣ်အ့ၣ်ဃ့လီၤဝဲန့ၣ် မ့ၢ်ဧါနီၤ. ပဒိၣ်တီနံၤနာ်က့ဒၣ် ပှၤကညီပဝဲပခိၣ်ပနၢ်ဒွံၣ်မးတဂ့ၤမၢမး စ့ခီလီၤသးဘူး အဃိန့ၣ် ပဒိၣ်တီနံၤဒီးမတၤလဲၣ် ကရင်ပြည်နယ် ဝန်ကြီးချုပ် ဧါ မ့တမ့ၢ် မင်းအောင်လှိုင် ဧါ မ့ၢ်သးမၢကနိတပျၢ်ဘၣ် ဒူပှၤခံဂၤန့ၣ် မ့ၢ်သးဒီး မ့ၢ်ထံၣ်လိာ်သးဒီး ယကွၢ်ဂ့ၤ မ့ၢ်နီၢ်ကီၢ် ဆိကမိၣ်သးဒီး မ့ၢ်ထိနီၢ်ကီၢ်ဒီး မ့ၢ်အီၤလဲၤလူၤ အဝဲန့ၣ် ပဒိၣ်တီနံၤတချုးဘၣ် တၢ်ပဒိၣ်တီနံၤထီၣ်လဲၤခးတီၤတုၤဖးဖးဒီး နမ့ၢ်အီၤလဲၤတၢ်ထီၣ်လၢအကါခိၣ်မးပီတုၤဒီး မ့ၢ် အဝဲန့ၣ် ကွၢ်လၢတံၢ်ဒီးသိဒီး ထိဒီးဆိကမိၣ် ပဝဲပဒိၣ်တီနံၤနၢၤလီၤတံၢ်လီၤမ့ၢ် အံၣ်တဃံးထီၣ်ပယီၤ အမဲရကၤတံၢ် အမဲအံၣ်တဃံးထီၣ်ဝဲဒ်ဒိၣ်န့ၣ် အစုခိၣ်သၣ်န့ၣ် ဒ်မၤထီၣ်လီၤဒ်န့ၣ်. အဃိန့ၣ်ဒီး လၢအကတၢၢ်တခါ ယအဲၣ်ဒိးတဲတနံၤညါ ဖုၣ်ဖုၣ်ဖိန့ၣ်ဒီး တၢ်လၢထူန့ၣ် တဟးကိးလီၤမံၤ ယကဲထူလီၤ ဆါယၤ ဆါယၤ ပီၣ်လီၤယၤ တၢ်လၢထူန့ၣ် အဝဲတကိးလီၤသးဘၣ်. တၢ်လၢထူန့ၣ် အိၣ်လၢအလီၢ်အကျဲ အိၣ်ဒီးအလုၢ်အပှ့ၤ ပှၤပာ်ဒိၣ်ပာ်ကဲဝဲဒၣ် အိၣ်ဒီးတၢ်ဘံၣ်တၢ်ဘၢလီၤတံၢ်လီၤဆဲး လုၢ်ဒိၣ်ပှ့ၤဒိၣ်ပာ်စၢၤလီၤ. အဃိန့ၣ်ထူန့ၣ် အဝဲန့ၣ်အပှ့ၤန့ၣ်အိၣ်ပာ်စၢၤလံ လၢတၢ်ဆါတၢ်ပှ့ၤအလီၢ်န့ၣ်. အဃိန့ၣ်ဒီး နမ့ၢ်လီၢ်ကီၢ်တဘးဒီး နကန့ၢ်ဘၣ်ဝဲတဘး, နစ့န့ၣ်ကဘၣ်ပှ့ၤထဲလဲၣ်. နမ့ၢ်လီၢ်ကီၢ်ခံဘးဒီး နကန့ၢ်ဘၣ်ခံဘး. အဃိန့ၣ်ဒီး ထူန့ၣ်အိၣ်လၢထူလီၢ်လီၤ. တၢ်လၢထူန့ၣ် အဝဲန့ၣ်အလုၢ်အပှ့ၤအိၣ်လီၤ. အဃိန့ၣ် ယအဲၣ်ဒိးတဲပပှၤကလုာ်ခိၣ်နၢ် KNU ခိၣ်နၢ်သ့ၣ်တဖၣ်န့ၣ် သုမ့ၢ်ထူ သုမ့ၢ်စ့ဒီးသုမ့ၢ်တၢ်လုၢ်ဒိၣ်ပှ့ၤဒိၣ်, ဘၣ်ဆၣ်တဘျီတခီၣ်တၢ်လုၢ်ဒိၣ်ပှ့ၤဒိၣ်ဒ်သိးထူသ့ၣ်တဖၣ်န့ၣ် ဒ်သိးနၢ်ဒံထူဧါ, ပသံထူဧါ, ထံဖှံၣ်ထူဧါ, ဖဲထူဧါ, တၢ်လၢပှၤတ့ထီၣ်ဝဲသ့သ့ၣ်တဖၣ်န့ၣ် တဘျီတခီၣ်န့ၣ် အဝဲအကဲဘူး အကၢ်တူ အချံနံၤ အကၢ်သံ အဘံၣ်တၢ်ကွၢ်တဂ့ၤလၢၤဘၣ်န့ၣ် ပှၤဘၣ်က့ၤပီၣ်ထီၣ်က့ၤန့ၣ် ပှၤက့ၤပီၣ်ထီၣ်နၤလၢမ့ၣ်အူပူၤခဲလၢာ်လီၤန့ၣ်. အဃိန့ၣ်ဒီး တဘျီတခီၣ်န့ၣ် ပဘၣ်တူၢ်လိာ် ယဲဒၣ် ယတပၢၤဖိတဖျၢၣ် ပိာ်ပံၣ်ပိာ်ပၤဒီး ယပကက့ၤပီၣ်က့ၤထီၣ်က့ၤအီၤ ကျိၤကျဲတဘိဃီနာ်က့န့ၣ် ပကဘၣ်က့ၤပီၣ်က့ၤထီၣ်က့ၤအပိစၢ်ဒ်လဲၣ်န့ၣ် အဝဲန့ၣ် ပဘၣ်တူၢ်လိာ်က့ၤလၢ ပကဘၣ်နုာ်လီၤက့ၤလၢမ့ၣ်အူပူၤထူသ့ၣ်တဖၣ်လၢ တၢ်ကဘၣ်က့ၤမၤဂ့ၤထီၣ် မၤကဆှီထီၣ်က့ၤ တၢ်ပှဲၤထီၣ်ကဒါက့ၤ တၢ်ကက့ၤတ့အီၤဒ်သိးလီၢ်လီၢ် အကဃံလၤဒိၣ်န့ၢ်ဒံးလီၢ်လီၢ် အကဆှီဒိၣ်န့ၢ်ဒံးလီၢ်လီၢ်ဒ်န့ၣ် အဝဲန့ၣ် KNU ခိၣ်နၢ်ဟီန့ၣ် အဝဲသးအုးဝဲဒ်န့ၣ် ကတုၤလၢ အဝဲသ့ၣ်ကဘၣ်ဟးထီၣ်ကွံာ်ခဲလၢာ် တမၤဘၣ်ခဲလၢာ်ဒ်န့ၣ် နီၢ်နီၢ်ဒ်တမ့ၢ်ဒ်န့ၣ်ဘၣ် ဆိကမိၣ်န့ၣ် ကဘၣ်သ့ဃၢၤကွံာ်တၢ်သ့ၣ်တဖၣ်ခဲလၢာ်ခဲဆ့ အိၣ်ဒီးအဃံၣ်အမူးထူနာ်က့န့ၣ် နဒံးအီၤအါလၢဘၣ်န့ၣ်ဒီး အဃံၣ်အမူးထီၣ်ကလီၤ နဃံၣ်သ့ၣ်တဖၣ်န့ၣ် ဒ်သိးပိာ်မုၣ်သ့ၣ်တဖၣ်န့ၣ် အါတက့ၢ်န့ၣ် တုၤနၤ ယဲနာ်က့ ယတုၤနၤတကပၤက့ နာ်က့ဒီး ယတုၤနၤ ယတဒံးကျီနၤဒံးဘၣ်မး တုၤနၤလၢယသးစၢ်ခါလံ နပူၤန့ၣ်ဟိတဆူန့ၣ် ပှၤတုၤကွၢ်က့ၤယၤ ပှၤတုၤနၤ ဘၣ်န့ၣ် ယဖါတံၢ် ယတံၢ်ပာ်ရီန့ၣ် အဝဲန့ၣ် Doctor Robert Kato တဲဒၣ်ပှၤတုၤနၤန့ၣ် ဝဲလါသ့ယဲ ပှၤတုၤနၤန့ၣ် တဂ့ၤဘၣ် လၢကုၢ်ဘၣ် လံာ်စီဆှံပူၤတဲဝဲဒၣ် ပှၤတုၤနၤန့ၣ်ကုၢ် ပှၤတုၤနၤဒ့ခံန့ၣ်ကုၢ် ကျီပနၢ် ဝဲတဲဝဲသ့မး ပှၤခိၣ်ပှၤနၢ်ဒိၣ်န့ၣ် နၢ်ပၢၢ်ဝဲလဲၣ် ဖဲန့ၣ် ညါဘီခါန့ၣ် မ့မ့ၢ်ခဲဒ်မ့ၢ်လၢခီ တၢ်န့ၣ်တဂ့ၤဘၣ်မး တၢ်သီတၢ်ဆဲးလိၤ ဆဲးလိၤက့ မ့ၢ်တချဲးဖးဒိၣ် ဆံးဆံးဖိလီၤ လၢညါက့ၤတဲဝံၤတဘျီခံဘျီလံဖု အဝဲန့ၣ် ပဖုလါမူ လၢညါက့ၤအိၣ်လၢမဲၢ်ပြဲၣ် မဲၢ်ပြဲၣ်တြိၤမး မဲၢ်ပြဲၣ်ဝါန့ၣ် မဲၢ်ပြဲၣ်ဝါန့ၣ် အိၣ်ဖဲန့ၣ် ဘၣ်လဲၤဘၣ်တၢ်မဲာ်ညါ ပဟဲက့ၤ ပလဲၤက့ၤအိၣ်သကိး မ့ၢ်ထီၣ်လၢဟံၣ်ပူၤ သးကဆဲးလၢယၤကသံၣ်တဘ့ၣ်တဲဝဲဒၣ် ဘၣ်ဃးလၢ တၢ်စုတၢ်ပျၢ်လၢဒ်သိးဂုၢ်သ့ၣ်ဒးဘီမ့ၢ်တကျဲး အစုအပျၢ်မ့ၢ်အီၣ်တအ့ၣ်နၤဘၣ်မး မ့ၢ်ဧါတမ့ၢ်ဧါဒ်သ့ၣ်ညါဘၣ် အဝဲတဲဝဲဒ်န့ၣ်ဒီး ယဲယတဆဲးလိၤနီတဘျီဒီး မ့ၢ်ဧါ ဖိသၣ်ခွါလၢညါက့ၤနာ်က့န့ၣ် မၤတဂ့ၤ surrender ယဲလီၤ တဘီယဲအံၤဘၣ် ဟးဖၢတလူၤကူယဲအံၤဘၣ် ဘၣ်ဆၣ်နာ်က့ဒီး ဖုဂၤန့ၣ် သံလံဖးယံာ်လံ တၢ်တဘျုးနံၣ်တဘျုးလၢနံၣ် 20 ဘျဲၣ် 30 ဘျီဒီး အိၣ်လၢန့ၣ်လီၤ 20 30 ဖဲန့ၣ် 28 န့ၣ် သံလံ ဒီးအဝဲဆဲးတ့ဘျီန့ၣ် အိၣ်မ့ၢ်တချဲးတဘ့ၣ် ဘၣ်မၤဂ့ၤထီၣ်က့ၤအီၤန့ၣ် အိၣ် လၢလံာ်စီဆှံပူၤန့ၣ် အိၣ် ပဝဲပှၤခရံာ်ဖိန့ၣ် တဘၣ်မၤကံၣ်ဃ့ကံၣ်မှံၤနသးတဂ့ၤ နာ်က့ပကွၢ် ပဝဲပှၤကညီလၢပျၢၤသ့ၣ်တဖၣ်န့ၣ် နပိာ်ခွါန့ၣ် ကဘၣ်ဆဲးလိာ်ကိးဂၤဒဲးဒီး မ့ၢ်တဆဲးလိာ်ဘၣ်န့ၣ် တန့ၢ်ဘၣ်ဘၣ်တူၢ်ဆါသးဒီး ပိာ်မုၣ်န့ၣ် ကဘၣ်အိၣ်ဖျဲၣ်န့ၢ်သးဖိဒီး ပိာ်ခွါနာ်က့န့ၣ် ကဘၣ်တူၢ်ဆါသးဒီး နဆဲးလိာ် နဆဲးလိာ်မၤတဂ့ၤ ဝဲပဆဲးလီၤမ့ၢ်တချဲးဖိတဘ့ၣ်မးန့ၣ် ပကိးတဘ့ၣ်ဒီး မၤလၢ ဆဲးလီၤက့ၤဒုးခံကပၤလဲၤသူဖးအံၤအါအါ မ့ၢ်တၢ်ဂ့ၤသ့ဧါန့ၣ် ဆဲးဘၣ်လၢကပိာ်ကပၤ နဘီကၢ်ကဆူးတ့ၢ်ဆဲးဝဲကၠီလၢတၢ်ဒုးန့ၣ် လၢယီၢ်ဒ့လိၤ ဆဲးတရံးထီလၢ ကျိချံခံကပၤ ဟဲက့ၤလီၤ ဟဲက့ၤလီၤ တရံးဃီလၢခီၣ်ဒ့ အဝဲထးရံးကဘၣ်ထီၣ်ဂၤဘ့ၣ်ဂၤဘ့ၣ် လၢညါက ပှၤတဲဝဲတၢ်လၢပိာ်ခွါန့ၣ် ခီၣ်ဒ့လိၤန့ၣ် ကဘၣ်အိၣ်ဒီးထးရံးတဲဝဲဒၣ် သုသ့ၣ်ညါဘၣ်လီၤ ပှၤကညီလၢညါကပိာ်ဟးဖျိးအိၣ်တဒူၣ်န့ၣ် အဝဲ အခီၣ်ဒ့န့ၣ် မၤဝဲလၢထးရံး မၤဆဲးဝဲလၢထးရံး အိၣ်ဒီးခီပညီတၢ်န့ၣ် အိၣ်ဒီးခီပညီ တၢ်လၢထးရံးန့ၣ် အဝဲသ့ၣ်တဖၣ်န့ၣ် ပာ်ဝဲလၢမုၢ်လံၤမုၢ်ပှၢ်လံ မုၢ်လံၤမုၢ်ပှၢ်ထးရံးတၢ်တဒူၣ်န့ၣ် လီၤဂာ်ဘၣ်ယဲန့ၣ် မ့ၢ်ကမၣ်ဒီးဝံသးစူၤလီၤ. Okay တၢ်ဘျုးဒိၣ်မး လၢတနံၤညါန့ၣ် ဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ကီၢ်သူလ့ၤ Freedom Talk အဝဲန့ၣ် ခီပညီလၢ စိၤဆၢကတီၢ်ခဲအံၤန့ၣ် ပှၢ်တဂၤဒီးဘီၣ်တဂၤ ခီပညီအဝဲသ့ၣ်တဖၣ်ခံဂၤန့ၣ် ဒုးတၢ်ဒ်လဲၣ် ဒီးအဝဲသ့ၣ်တဖၣ်ခံဂၤန့ၣ် အစိၤအဆၢကတီၢ်န့ၣ် တၢ်မနုၤလဲၣ်ထီၣ်လဲၣ်ထီအိၣ်လဲၣ်န့ၣ် ပကဘၣ်ကွၢ်က့ၤစ့ၢ်ကီးသ့ လၢသုးခိၣ်ကျၢၢ်နၢၤဒါလၢညါကကဒုးဘၣ်တၢ်နာ်က့ အစိၤအဆၢကတီၢ်န့ၣ် အဝဲန့ၣ်တၢ်စိၤတၢ်လဲၤထီၣ်လဲၤထီအစိၤနာ်က့န့ၣ် ကချုးန့ၢ်ဝဲအစိၤကၢ်သိးအံၤလီၤ. ဟဲဘၣ်တစိၤဘၣ်တစိၤ တစိၤလဲၤတစိၤဟဲဒီး တၢ်ဖိတၢ်လံၤဒၣ်ဝဲသီ တၢ်စုကဝဲၤဒၣ်သီ ဒ်န့ၣ် ကိးမုၢ်နံၤဒဲးဟးထီၣ်နီၤ. အဃိန့ၣ် တၢ်ဖိတၢ်လံၤနာ်က့ဒီး ကဖီၣ်ဘၣ်ဝဲလၢအသီ ဒ်သိးသုးခိၣ်ဒးဘီစ့ၢ်ကီး တၢ်အိၣ်ဝဲစိၤဆၢကတီၢ်ခဲအံၤဒီး အဃိန့ၣ်န့ၣ် တနီၤနီၤန့ၣ် ပှၤအိၣ်ဝဲတနီၤလၢကကတိၤဝဲဒၣ်ဒ်သိးသုးခိၣ်ဒးဘီန့ၣ် ဒ်အံၤဒ်နုၤဒီး သုးခိၣ်ဒးဘီန့ၣ် ပှၤဒ်လဲၣ်ဒ်လဲၣ် သုးခိၣ်ဒးဘီကမ့ၢ်ပှၤဒ်လဲၣ်ဒ်လဲၣ်လၢအပူၤကွံာ် အမၤတၢ်ကမၣ်သ့ၣ်တဖၣ်န့ၣ် အတဘၣ်ဃးပှၤ တဘၣ်ဃးဒီးပှၤဘၣ်. ပဟံးန့ၢ်ကဲလိဒီးတသ့ဘၣ် တၢ်တဒူၣ်န့ၣ် ခီပညီတအိၣ်ဘၣ်. ပဘၣ်ဟံးန့ၢ်တၢ်လၢအဘၣ်လီၤ. အဘၣ်လီၤကွၢ်လိကဲ အဘၣ်လံ လၢလီၤဘၣ်ယိၣ်န့ၣ် ပဘၣ်ဟ့ၣ်ပလီၢ်လိာ်သးဒ်လဲၣ်န့ၣ် အဝဲန့ၣ်မ့ၢ်ပမူပဒါ လၢပတံၤသုးခိၣ်ကျၢၢ်ဒိၣ်စိ စီၤကၠီနံၤန့ၣ် အဝဲအဒုးတၢ်စိၤဆၢကတီၢ် အတၢ်စိတၢ်စိၤအိၣ်ဝဲဒၣ် အကစၢ်နာ်က့န့ၣ် တဲဝဲဒၣ် အကစၢ်န့ၣ်တဲဝဲဒၣ်လၢ အဝဲန့ၣ်ဟဲအုၣ်သးဒီး ဒီပုၢ်ဝဲၢ်န့ၣ် ပှဲၤဂၤလဲၣ် ဒီးသကိးတဂၤ ဒီပုၢ်ဝဲၢ်လွံၢ်ဂၤန့ၣ် တီၢ်သံပယီၤဝံၤန့ၣ် အဝဲသ့ၣ်တဖၣ်န့ၣ် နုာ်လီၤလၢကီၢ်သူလ့ၤအသုး ဟဲကဲကီၢ်သူလ့ၤသုး ဟဲကၠီၤဃုာ်ဒီးအကစၢ်ကျိဒၣ်ဝဲဒ်န့ၣ် အဝဲအုၣ်သး ဒီးဖဲန့ၣ်န့ၣ် ပကတဲမးလၢစိၤဆၢကတီၢ်ဖဲသုးခိၣ်ကျၢၢ်ကၠီနံၤဒုးကဒါဝ့ၤဝီၤဆၢကတီၢ်ဒီး ဗိုလ်မှူးတူၢ်တူၢ်ဆၢကတီၢ်န့ၣ် တၢ်လဲၤထီၣ်လဲၤထီစိၤဆၢကတီၢ် technology လၢတၢ်စုကဝဲၤသ့ၣ်တဖၣ်ပတီၢ် ဒ်သိးခဲခဲအံၤန့ၣ် တအိၣ်ဘၣ်, တအိၣ်ဘၣ်. ကျိချံတဖျၢၣ်န့ၣ် ခးတဘျီတပိၢ်ဘၣ် ဘၣ်ဖံးလီၤဒီးမၤထီၣ်ကဒီးခးလီၤသီတဝီ, တၢ်ဝဲန့ၣ်န့ၣ် တပိၢ်ဘၣ်ဘျီန့ၣ်ဒီး ပှၤတခးလၢၤဘၣ်. လၢတၢ်အိၣ်သးဆၢကတီၢ်န့ၣ် အိၣ်နးနးကျံၤကျံၤဒီး အဝဲဒၣ် တၢ်အိၣ်သးတခါဒ်တညီဘၣ် ဘၣ်န့ၣ်ဒီး ပဘၣ်အဝဲန့ၣ်လီၤ ပဘၣ် ဖျိလီၤဝဲအ fuel ထုးထီၣ် fuel တၢ်န့ၣ် fuel တၢ်ဘိသ့ၣ်တဖၣ်န့ၣ်န့ၣ် ပှၤမၤလၢ fuel မးနီၤ ဘိလၢ 5 ကံလိဧါ ကံလိ 10 ဧါ 15 ကံလိဧါ သ့ၣ်တဖၣ်န့ၣ် အဝဲန့ၣ်မ့ၢ်ဟဲလၢကီၢ်ချၢဒီး ပှၤကၠီဝဲလၢအဖးသ့ၣ်တဖၣ် မ့မ့ၢ်အိၣ်လၢ Asia တပၤ ပှၤကိးလၢကံလိသ့ၣ်တဖၣ် ဒ်န့ၣ်တဖၣ်န့ၣ် အ fuel အိၣ်နီၤ တၢ်ဒီးအ fuel တဖၣ်န့ၣ် ကဘၣ်ကဲဘူးလိာ်သးဒီး battery ဒီး အဝဲအ fuel န့ၣ် ကဘၣ်မၤပိၢ်ဖးတၢ်မး အဃိန့ၣ်ဒီး လၢတၢ်ဂ့ၢ်ဝဲအံၤန့ၣ် ပက့ၤကွၢ်ကဒါက့ၤလၢသုးခိၣ်ကျၢၢ် Johnny ဒုးတၢ်ဆၢကတီၢ်န့ၣ် ဒ်သိးယတဲမုၢ်ကန့ၣ် ကျိချံတဖျၢၣ်ခးတပိၢ်ဘၣ် ဘၣ်ခးလီၤသီတဝီ, ခးခံဝီသီဝီ ခးတုၤလၢပိၢ်မီထးချံတဖျၢၣ်န့ၣ် ခးတဘျီတပိၢ်ဘၣ် ခးလီၤသီတဝီပိၢ် အဝဲန့ၣ်လီၤဘၣ်ယိၣ်ဆၢကတီၢ် မ့မ့ၢ်ခဲ ဆၢကတီၢ်ခဲအံၤဒီးတလိၣ်ဧါ, မီထးချံဟံးန့ၢ်ဒီဒူၣ် ကျိဖးဒိၣ်ချံဟံးဒီဒူၣ်န့ၣ် ဒီးနီၤလိာ်သး ယၢ်ခီယၢ်ပၤ အဖုအါဂီၢ်အဘျီဒီးဘၣ်နီၤလိာ်သး မ့ၢ်ကနၤလီၤ. လၢညါကစိၤဆၢကတီၢ်န့ၣ် ပှၤကအဲၣ်ဒိးဟဲကဲသုးန့ၣ် ပှၤဟဲကဲသုးလံမးန့ၣ် အဝဲန့ၣ်ကျိတလၢဘၣ်, ပှၤဟဲကဲသုးလံမးန့ၣ် ကျိတလၢဘၣ်အဃိန့ၣ်ဒီး ပှၤဟဲကဲသုးလံမးန့ၣ် အဝဲန့ၣ် တကၠီဘၣ်ကျိဘၣ် အိၣ်ဒီဒူၣ်လီၤ မံဖီၣ်ဝံၤလီၤသ့ၣ်ကုကျီၢ်န့ၣ် အိၣ်ဒီဒူၣ် လၢဖဲန့ၣ်ဆၢကတီၢ်နီၤ, ဘၣ်ဆၣ်ဒီးတၢ်အိၣ်သးဆီတလဲ တၢ်မၤခဲလၢာ်ခဲဆ့ဆီတလဲ, ပှၤတနီၤန့ၣ်ကတဲလၢ မၢဝဲဒၣ် တၢ်ဒုးန့ၣ် ပှၤဘၣ်ဒုးကိးမုၢ်နံၤဒဲး တၢ်ဒုးလၢဒုးကိးမုၢ်နံၤဒဲးန့ၣ် တၢ်စုကဝဲၤမ့ၢ်ဂ့ၤ, ကသံၣ်ကသီမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤန့ၣ် ပှၤဒုးန့ၣ် ပှၤဒုးကဲ, တၢ်အီၣ်တၢ်အီဒီး တချုးဆၢချုးကတီၢ်ဘၣ်, ပှၤကဆှၢတၢ်အီၣ်ဒီး တၢ်အီၣ်တၢ်အီန့ၣ် တၢ်ဂံၢ်တၢ်ဘါတအိၣ်ဘၣ်, ဒီးကျိချံပှၤသၣ်နာ်က့ တလၢတလီၢ်ဘၣ်န့ၣ် နကဒုးတၢ်ဖဲနသးနာ်က့န့ၣ် နဘၣ်ဆိကမိၣ်က့ၤ, ဒီးကညီဖိတနီၤတနၢ်ပၢၢ်တၢ်ဂ့ၢ်ဝဲန့ၣ်ဘၣ် အိၣ်စ့ၢ်ကီးဒီး မၢလၢပှၤဒုးကိးမုၢ်နံၤလီၤ. မ့ၢ်လၢနဒုးလိာ်ကွဲဒီး တမံၤနံၤခံမံၤနံၤ တမံၤနံၤခံမံၤနံၤ သံဂၤလၢဆံးဆံးခဲခဲ သံဒီဒူၣ်လီၤ. ဒ်သိးလ့က့ၢ်ကီးကပီၤကပၤယဲၢ် နအုၣ်တဂၤဘၣ်ညါန့ၣ် တဲဝဲဒၣ် နအုၣ်ဒီး ပှၤတခူၣ်လီၤဒီး မူခိၣ်စူၤဒီးပၠးထံဒိၣ်လီၤပၠးကယဲၢ် ထံစးထီၣ်ဒိၣ်လီၤကဒီးလံ မူခိၣ်စူၤအါထီၣ်မး တဲဝဲဒၣ် အၢလီၤပျံၤ ကၢလီၤလၢသူမှဲကျိပူၤခွါဒဲးဝံၤလီၤစဲဝဲန့ၣ် မ့မ့ၢ်ယတမၤဃုာ်ဘၣ် ကၢလၢသူမှဲကျိပူၤလီၤ ကဲထီၣ်ညၣ်ဆၣ် အီၣ်သကိးညၣ်ဂၤဘိဂၤဘိဘျီန့ၣ် န့ၣ် အီၣ်သကိးပယီၤညၣ်န့ၣ် အဃိန့ၣ်ဒီး ပယီၤန့ၣ် အတၢ်မၤအိၣ်မး ဆိကမိၣ်ဆံးဝဲဒၣ်ပှၤကညီဖိတပှၤလီၤ. ပယီၤဆိကမိၣ်ဆံးဒုးတဲတဂ့ၤ တၢ်ပသုးခိၣ်ဆံၣ်သူမးတဲဝဲဒီး ပှၤကီၢ်သူလ့ၤသုးဒုး အဝဲန့ၣ် အကျိချံအိၣ်ပှဲၤလၢယီၢ်ဒ့လၣ်တဲဝဲဒၣ်နီၤ, ပှဲၤယီၢ်ဒ့ဧါ ပှဲၤစုဒ့ဧါ သ့ၣ်ညါဘၣ် ဟဲကွၢ်သ့ မၤကွၢ်သ့ ပတဲအီၤ မ့ၢ်ဧါ နပှၤကလုာ်နကစၢ်ဒီး နကအဲၣ်ဒိးဆီၣ်ဘံၣ်ဆီၣ်ဘၢ မၤဒၢၣ်မၤလီၤ အဲၣ်ဒိးကူၣ်အၢကူၣ်သီ ဒီးသုးခိၣ်ဒးဘီသ့ၣ်တဖၣ်ခဲကဲဒုးတၢ်ခဲအံၤန့ၣ် ပမ့ၢ်ကွၢ်ကဒါက့ၤန့ၣ် တလိၣ်ထီၣ်တၢ်မၤလိလၢဖျိဘၣ် ပှၤဒုးတၢ်ခဲအံၤန့ၣ် ဒ်သိးလၢညါက ပညါဘီၣ်ပဖိသၣ်ဆၢကတီၢ်န့ၣ် ပနၢ်ဟူလၢခိၣ်ဖၢသူနီၤ, တၢ်ဒုးသုးခိၣ်ဖိတၢ်မၤလိန့ၣ်မ့ၢ်နီၤ, တမ့ၢ်လၢသုးဖိယိယိလၢၤဘၣ် သုးခိၣ်ဖိတၢ်မၤလိတဒူၣ်န့ၣ်, အဝဲန့ၣ်န့ၣ် ခိၣ်ဖၢသူတနၤတဒူၣ်န့ၣ် ပှၤတဒၢၣ်ဂုာ်ဃံကၢ် တၢ်မၤလိ ပှၤသိၣ်လိတဘၢၣ်န့ၣ်န့ၣ် နဂုာ်ဃံကၢ်ဘျီဒၣ် အပျ့ၤတလၢတစဲးဖိမး ကီၤလၤဝါလၢညါကဟဲသိၣ်လိတၢ်တဒူၣ်န့ၣ် ပနီၢ်ဆံးခါပနၢ်ဟူကဒါက့ၤ သိၣ်လိ ပှၤသုးဖိမၤသံဘၣ်ဒီးအိၣ်တဂၤခံဂၤ, ပှၤဟဲထီၣ်တၢ်မၤလိလၢပှၤကန့ၢ်တၢ်မၤလိ ပှၤကမၤသံဒုၣ်ဒါ, ဟဲထီၣ်တၢ်မၤလိသံယဲန့ၣ်ဝဲဒၣ် ပှၤတမ့ၢ်မၤန့ၢ်ပယီၤတၢ်မၤဃီ, ပဘျီတခီၣ်ပှၤက့ၤဆိကမိၣ်ယဲန့ၣ်အိၣ်က့ၤ, ဘၣ်ဆၣ်သနာ်က့ လၢခံပှၤတဲဝဲဒၣ် အဝဲဒၣ်ကီၤလၤဝါဒီး ကဘၣ်သိၣ်လိတၢ်သုး ကီၤလၤဝါသုးဒုးနီၢ်ဖးဒိၣ်ဖးထီလီၤ, ယီၢ်တံၢ်လီၤ ဘၣ်ယီၢ်တံၢ်လီၤ နမဲာ်ယီၢ်တံၢ်လီၤလၢကီၤလၤဝါန့ၣ်, ကၢ်သိးပၢၤကီၢ်မးန့ၣ် ပှၤထီၣ်သုးတၢ်မၤလိန့ၣ် အဝဲသ့ၣ်တဖၣ်အုၣ်သးန့ၣ် ဖးနးညါက့ၤလီၤ အဃိန့ၣ်သုးမးဒုးလိၣ်တဲလၢၤဝဲလဲၣ်, ဖဲန့ၣ်ဆၢကတီၢ် ပတဲမးလၢဆၢကတီၢ်ဖဲန့ၣ်န့ၣ် ပှၤကကဲခိၣ်ကဲနၢ်န့ၣ် ခီပညီလၢ အဝဲန့ၣ် ပှၤလိၣ်ဘၣ်ဝဲလၢပှၤကူၣ်ဘၣ်ကူၣ်သ့, ပှၤကူၣ်ဘၣ်ကူၣ်သ့ဒီးတအိၣ်ဘၣ်အဃိန့ၣ်ဒီး ပှၤဒုးတၢ်ဖဲန့ၣ်ဆၢကတီၢ်နာ်က့ဒီး ခီဖျိလၢပှၤမ့ၢ်ကူၣ်ဘၣ်ကူၣ်သ့တစဲးတမှဲး ခီပညီလၢပတီၢ်ထီထီၣ်ဃီတစဲး, ကၢ်သိးအဝဲန့ၣ် ဖါတံၢ်လီဝါဒံး ဖုအဝဲသုးခိၣ် ဘိဘံနၤန့ၣ် အဝဲန့ၣ် ကူၣ်ဘၣ်ကူၣ်သ့အဃိန့ၣ် ပကဲဝဲကျိဖးဒိၣ်မးန့ၣ်, အိၣ်လီၢ်ခံန့ၣ် ကဲဗျူဟာမှူးလီၤ ဝဲဒုးယၤခိၣ်လီၤ, ဒုးယၤခိၣ်, ဟ့ၣ်တၢ်ကလုၢ်တဲာ် ပှၤဒူၣ်န့ၣ် ပှၤမၢ သ့ၣ်ညါတၢ် တၢ်ကူၣ်ဘၣ်ကူၣ်သ့အိၣ်သ့ၣ်ညါမံၤဖိ, တနီၤနီၤလၢတသ့ၣ်ညါပှၤဒူၣ်ဒီး ပှၤမၢကဲဝဲဒၣ် သုးရ့ၣ်ခိၣ်ဖဲန့ၣ် အဝဲန့ၣ်သုးယဲၢ်ခိၣ်သုးဒ့ခိၣ်ဒီယုၢ်လီၤ ပှၤဒူၣ်န့ၣ်, ဒုးလဲၤလိၤလီၤ မၢမၤဝ့ၤဝီၤဖဲန့ၣ်လီၤ. အဃိန့ၣ် ဖဲန့ၣ်ဆၢကတီၢ် နမ့ၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တကူၣ်ဘၣ်ကူၣ်သ့မ့ၢ်ဂ့ၤန့ၣ် နဒုးတၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီးန့ၢ်ဘၣ်လီၢ်လၤအချ့, ပှၤလၢတကူၣ်ဘၣ်ကူၣ်သ့ဘၣ်ဆၣ်ဒုးတၢ်သးဒူသ့ၣ်တဖၣ်အီၤန့ၣ် ပှၤဟ့ၣ်အီၤလီၢ်လၤချ့န့ၣ်, တဒ်သိးလၢခဲခဲအံၤဘၣ်. ခဲခဲအံၤန့ၣ်ဒီး ပှၤကူၣ်ဘၣ်ကူၣ်သ့ဒီး ပှၤတကူၣ်ဘၣ်ကူၣ်သ့မ့ၢ်ဂ့ၤ, သုးမ့ၢ်ဂ့ၤ တကဲဘၣ်သုးမ့ၢ်ဂ့ၤ ခီဖျိလၢ တၢ်အိၣ်သးတခါဖီခိၣ်န့ၣ် တလိၣ်တၢ်ညီညီဖိလဲၣ်. လၢညါကနကထံၣ်ဘၣ်လိာ်သး သုးက့တဘ့ၣ်ဒီးတဘ့ၣ် ကဘၣ်ဟဲန့ၣ် ဘၣ်ဟဲလၢခီၣ်ဒ့စုဒ့ ဘၣ်ဟဲဒိးကါဘၣ်ခိး ဘၣ်ဟဲမံလၢကျဲန့ၣ်, အိၣ်သီသီလွံၢ်သီကဟဲ, ဒ်သိးသုးက့ခံ, ဒ်သိးသုးက့တၢ, သုးက့သၢဒ်န့ၣ် ဘၣ်ဟဲယံာ်မး, ဘျီန့ၣ်ဒီး အဝဲန့ၣ် ဒ်သိးသုးက့လွံၢ်တဒူၣ်န့ၣ် ဘၣ်ဟဲလီၤလၢလီၢ်ချၢသးန့ၣ်ယံာ်မး ဟဲလီၤခီၣ်ဒ့, သုးက့လွံၢ်န့ၣ် ဟဲလီၤကွၢ်ဝဲန့ၣ်ကတုာ်ပှဲၤသီလီၤ. အဃိန့ၣ်ယံာ်မး တဒ်သိးခဲအံၤဘၣ် ပှၤသုးဖိသ့ၣ်တဖၣ်န့ၣ် ထံၣ်လိာ်သးအိၣ် ဖဲန့ၣ်ကၠိဆၢကတီၢ် ခဲခဲအံၤဒၣ်တလိၣ် တဲလိာ်သးသုးတၢ်မၤလိဘၣ်ထီၣ်ယဲ ကျိယဲ ပှၤသုးဖိ ပှၤကညီဖိလၢထံချၢကီၢ်ချၢဒူၣ်ယၤ ဟးခးလံာ်ဘီကမုၢ်နံၤအိၣ်တဒူၣ်, ပှၤဒူၣ်န့ၣ် စုဘျၢခီၣ်ဘျၢရၣ် ပှၤဒူၣ်န့ၣ် သးအိၣ်ကီၢ်သူလ့ၤတပှၢ်လီၤ. သးအိၣ်ဝဲဒၣ်ပှၤကလုာ်ကမၤန့ၢ်က့ၤတၢ်သဘျ့ တအဲၣ်ဒိးမၤစၢၤတပှၢ်လီၤ. နာ်က့ဆှၢလီၤဝဲကျိတန့ၢ်ဘၣ်. ကျိန့ၣ် မတဂၤမးဆှၢတန့ၢ်ဘၣ်. နပှ့ၤန့ၢ်နာ်က့ခိၣ်လၢအကလီကလီနၤဆှၢတန့ၢ်ဘၣ်. ဘၣ်မနုၤအဃိလဲၣ်န့ၣ် နတမ့ၢ်ဝဲဒၣ်ပှၤကဲသုး, တၢ်လၢကျိန့ၣ် ပှၤဆှၢဝ့ၤဝီၤ နဘၣ်ဃးဒီးသုးလီၤ. ဘၣ်ဃးဒီးထံကီၢ်အဝဲန့ၣ် နတကဲသုး, နလံာ်အုၣ်သးတအိၣ်နီတမံၤဘၣ် နဆှၢဝ့ၤဝီၤကျိဒီး ပြဿနာထီဘၣ်န့ၣ် နာ်က့န့ၣ် ဆှၢသ့လၢက့, ဆှၢက့ဒီး ခီပညီ တၢ်အိၣ်သး ပှ့ၤကဒါက့ၤလၢန့ၣ်တကပၤ. အဃိန့ၣ်ဒီး ယအဲၣ်ဒိးတဲထိၣ်သတြီၤက့ၤ ကၢ်သိးသုးခိၣ်ဒးဘီဒီးသုးခိၣ်ကျၢၢ် Johnny န့ၣ် အဝဲသ့ၣ်ခံဂၤန့ၣ် ယကဲး တၢ်ဘၣ်သူၣ်ဘၣ်သး အဝဲသ့ၣ်တဖၣ်န့ၣ် သးကံၢ်ပှဲၤ ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသုးခိၣ်ဒးဘီ ပုၢ်ဒ့သုးခိၣ်ဒးဘီန့ၣ် ပှၤကတဲပှၤလီၤ. တၢ်ပကဲသ့ၣ်လၢ အဒိၣ်သ့ၣ်လၢအထီဘျီန့ၣ်ဒီး ဆၣ်ဖိကီၢ်ဖိနာ်က့ မိၣ်သးဟဲကၠီလီၤလၢပလိၤ, တၢ်ဖိဃူဖိဃာ် တၢ်မံၤလၢ်လၢဟးလၢဟီၣ်ခိၣ်လိၤသ့ၣ်တဖၣ်နာ်က့န့ၣ် အဲၣ်ဒိးဟဲဝးကန့ၢ်အသး အဲၣ်ဒိးဟဲဝးအလိၤလၢပလိၤ, ဒီးတဘျီတခီၣ်န့ၣ် ထိၣ်ဖိလံၣ်ဖိကဟဲကၠီးပှၤ, ထိၣ်ကၠီတလ့ဧါ ထိၣ်တကၠီတကိၢ်ဧါ, အဝဲန့ၣ် အဝဲန့ၣ် ထိၣ်ကိးထိၣ်က့ ကဟဲတကျီပှၤနာ်က့ဒီး ကလံၤကဘၣ်ပှၤ ပတဘၣ်ဆိကမိၣ်လၢပကလီၤကၢ်ဒီးလီၤကူၣ်ဒီး ခီဖျိလၢပထူဒိၣ်ဒီးပအိၣ်ဒီးပဂံၢ်ဒိၣ်အဃိန့ၣ်ဒီး အဝဲန့ၣ် ပဘၣ်သ့ၣ်ညါဒ်န့ၣ်, ပကဲသ့ၣ်လၢအထီ, ပှၤဟဲကၠီနၤ နမၤကဲ ယကထုးလီၤယဒ့တဒ့ ယကတီၢ်သံဝံၤထိၣ်တဘ့ၣ်အံၤ ယကထုးလီၤယဒ့တဒ့, ယကတီၢ်သံဝံၤထိၣ်မံၤတဒုအံၤ ထွံၣ်မံၤတဒုအံၤဒီး လၢပှၤပကစၢ်ဘၣ်ဒိဒ်န့ၣ်, အဃိန့ၣ်န့ၣ် ပှၤတဲပှၤအိၣ်လီၤ ပှၤကပဲာ်ထံနီၤဖးအိၣ်ဘၣ်လီၤ. ပှၤလၢသးဟ့ပှၤသ့ၣ်တဖၣ်န့ၣ်ဒီး နမၤတၢ်ဂ့ၤနာ်က့ထံၣ်နၤလၢအဂ့ၤဘၣ်. ပှၤတဒူၣ်န့ၣ် ကၢ်သိးဝဲပှၤလၢပတသးဟ့နၤဘၣ်. ဘၣ်မနုၤဃိလၢပတဲဒ်လဲၣ်န့ၣ် ပှၤကညီဒီး ပဘၣ်သးဟ့ ပဘၣ်သးဟ့ဒီး ပဘၣ်သးဟ့ပဒုၣ်ပဒါလီၤန့ၣ်, ပဒုၣ်ပဒါမးနာ်က့တဘျီတခီၣ်န့ၣ် အဝဲသ့ၣ်တဖၣ်န့ၣ် အတၢ်မၤဂ့ၤမ့ၢ်အိၣ်န့ၣ် ပဘၣ်ကွၢ်လိ ပတကွၢ်လိဘၣ်န့ၣ် အိၣ်ဒီဒူၣ် ဒ်န့ၣ်အဃိန့ၣ် အတၢ်မၤဂ့ၤအိၣ်က့ၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤသုးခိၣ်ဒးဘီသ့ၣ်တဖၣ်န့ၣ် မၤဒ်န့ၣ်ဒီး တၢ်ခဲခဲဆၢကတီၢ်ခဲ ပှၤသူၣ်ဘီၣ်သးစၢ်သ့ၣ်တဖၣ် ဒ်သိးသုးခိၣ်စီၤကီသ့ၣ်တဖၣ်န့ၣ် ကဲဖျိထီၣ်ကၠိဖျိထီၣ်ကီၢ်, ကဲဝဲဒၣ်ပှၤကၠိဖိသ့ၣ်တဖၣ် တၢ်ဒုးနာ်က့ဘၣ်ဒုးလၢတၢ်ကူၣ်သ့လီၤ. နဒူနဘၣ်စးလီၤ. ပှၤတဲပျဲတဲန့ၣ် ပှၤတဲဒုးကိးမုၢ်နံၤဒီး သုးခိၣ်ဒးဘီလဲၤဒုးဝဲကိးမုၢ်နံၤဒီး ဆၢလၢပယီၤမဲာ်ညါဆၢလၢန့ၣ် ပှၤတဲလီၤ နတပှၤ နကဲပိာ်ခွါ နပျံၤတၢ်ပိာ်ခွါ ပှၤဟ့ၣ်တဆါဒီးခံယဲၢ်နၤလၢအမ့ၢ် အဟ့ၣ်ပှၤတဂၤတဲယၤ ယကလဲၤပျးဒ်ကန့ၣ်ဒ်အဝဲန့ၣ် ပှၤကိးလၢ မဲာ်ယူယဲၢ် ပှၤကိးလၢမဲာ်ယူယဲၢ်လီၤ ပယီၤတဲဝဲဒၣ်. အဃိန့ၣ်န့ၣ် ပှၤတဲပျဲတဲန့ၣ် ပဒူန့ၣ် ပဘၣ်စး အဝဲန့ၣ်ပှၤကိးလၢပှၤဒူ, နမ့ၢ်ပှၤလၢစးန့ၣ် ဒူလဲၤလဲၤလီၤ. အဝဲန့ၣ်ပှၤလၢဒူန့ၣ် စးလဲၤလဲၤ တမၤဘျီဃီဘၣ်, နဘၣ်ကွၢ်ဆိအကွဲးဖဲလဲၣ်. တၢ်တခါအံၤန့ၣ် တၢ်တနီၤတဲ ယမၤဘၣ် တၢ်တခါအံၤဒိးသ့ ကသ့ၣ်, ပှၤဒိးသ့နာ်က့န့ၣ် ပှၤနီၢ်တလိၤဘၣ်အိၣ်ဒီဒူၣ် ပျီၢ် လ့ၣ် ပှၤကွၢ်ဝဲညီညီဖိလီၤ ပှၤထုးဝဲန့ၣ် လ့ၣ်တညီဘၣ်, တမ့ၢ်ကစၢ်ဘၣ် တကနၣ်ဃုာ်နၤနီၢ်ဆိဘၣ် တဘျီတခီၣ်လ့ၣ်ကဆီသ့ၣ်တဖၣ်န့ၣ် နဒိးန့ၣ် မ့ၢ်တဘၣ်လၢကစၢ်ဘၣ်န့ၣ် တဘျီတခီၣ်န့ၣ် ထုးလီၤတဲာ်ကွံာ်နၤအိၣ်က့ၤကဆီန့ၣ်. အဃိန့ၣ်န့ၣ် ယအဲၣ်ဒိးတဲဝဲဒၣ်ကၢ်သိး ပပုၢ်ဒ့သုးခိၣ်ဒးဘီသ့ၣ်တဖၣ် စီၤကီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဆၢကတီၢ်ခဲမ့ၢ်တၢ်ကူၣ်ဘၣ်ကူၣ်သ့ဆၢကတီၢ်န့ၣ်ဧါ, နၢ်ပၢၢ်တၢ်ဒီးဘၣ်ဒုးတၢ်ဒ်လဲၣ်အကျိၤအကျဲ, ဟီၣ်ခိၣ်ဂီၤသ့ၣ်တဖၣ်န့ၣ် အိၣ်ကၢ်လဲၤတၢ် နကွၢ်လီၤလၢ လီတဲစိပူၤ ဘံၣ်တၢ်ပၠးဒုးခါန့ၣ်ပူၤလီၤ, တူၢ်လီၤဖဲလဲၣ် နအိၣ်ဖဲလဲၣ် နဖျါထီၣ်ခဲလၢာ်နီၤ. အဃိန့ၣ် တၢ်ဂ့ၢ်ကီဒိၣ်, အဝဲန့ၣ်န့ၣ် မ့ၢ်တၢ်တခါလၢယအဲၣ်ဒိးထိၣ်သတြီၤကဒါက့ၤ ဒ်သိးပပှၤကညီဖိသ့ၣ်တဖၣ်လၢ အဝဲပဲာ်ထံနီၤဖးတၢ်ဒီးကတိၤတၢ်ကစီၣ်သ့ၣ်တဖၣ်န့ၣ်ဒီး ကွၢ်ကတိၤဂီၤကဲ, ဘၣ်မနုၤအဃိလဲၣ်န့ၣ် ပဘၣ်ဃုသ့ၣ်ညါ, တၢ်တခါန့ၣ် ပမ့ၢ်တဃုသ့ၣ်ညါအီၤဘၣ် ဒ်သိးပတဲမုၢ်ကဲန့ၣ် တၢ်တခါအဟးဂီၤလံ နဘီသ့ဧါ, နဘီမ့ၢ်တသ့ဘၣ်န့ၣ် တဲလၢဘီတသ့ဘၣ်, ဒီးနဘီမ့ၢ်တသ့ဘၣ်ဟီဒီး ပှၤဘီတဂၤန့ၣ်ဒီး လဲၤတဲတဂ့ၤ, ပဘၣ်ကွၢ်လိန့ၢ်အီၤ တၢ်ပဘီတသ့ဒီး အဃိန့ၣ် ပဘၣ်မၤလိန့ၢ်အီၤ, ပတသ့ဘၣ်န့ၣ် ပဘၣ်မၤလိ, မၤတသ့မၤမုာ်မၤလိတဲဝဲဒၣ်ဒ်န့ၣ်, အဃိန့ၣ်ဒီး မၤတဘျီဃီန့ၣ် မၤလၢအဝံၤ မၤလၢအတဲာ် မၤလၢအဂ့ၤ, ပမ့ၢ်အိၣ်ဒီးတၢ်သ့ၣ်ညါနၢ်ပၢၢ် ပမ့ၢ်သ့မ့ၢ်ဘၣ်, ပမ့ၢ်နၢ်ပၢၢ်လီၤတံၢ်မးမးဒ်န့ၣ်လီၤ. ဒီးပှၤမၤဒီး ခီပညီသုးခိၣ်တၢ်ဘီသ့ၣ်တဖၣ်န့ၣ်ဒုးဒီး ဝဲပထံၣ်လၢအဂ့ၤလီၤမးဒုးအဂ့ၤ, ကၢ်သိးလၢအပူၤကွံာ် ကၢ်သိး ညၣ်အုၣ်ဝါသ့ၣ်တဖၣ်န့ၣ် တၢ်ဖိဒိၣ်ကၢ်လံၤ ဖိသၣ်သ့ၣ်တဖၣ်န့ၣ် ဒိၣ်ထီၣ်ဒီး သးစၢ်အစိၤခဲဒုး အတၢ်လဲၤထီၣ်ထီကဒိၣ်ထီၣ်စဲးဖိ, ကအါထီၣ်စဲးဖိ တၢ်ခွဲးတၢ်ယာ်နာ်က့ ဒိၣ်ထီၣ်သ့ၣ်ညါဝဲလီၤ, သ့ၣ်ညါဝဲလီၤ တၢ်လုၢ်အီၣ်မး လံာ်စီဆှံပူၤဒၣ် ပမ့ၢ်ကွၢ်ကဒါက့ၤ စီၤလိၤမိၤ စီၤဒၤဝံးအဒူၣ်န့ၣ် အမါ နဂံၢ်ကလၢာ်မ့ၢ်ဧါ, အဃိန့ၣ်ဒီး ပမ့ၢ်ကွၢ်ကဒါက့ၤလၢန့ၣ်တကပၤဒီးမ့ၢ်က့ၤ, ဘၣ်ဆၣ်နာ်က့ ပဘၣ်ဟံးန့ၢ်တၢ်လၢအဂ့ၤတဲဝဲဒၣ်, ပဘၣ်ဟံးန့ၢ်တၢ်ဂ့ၤ, ပဘၣ်မၤလၢအဂ့ၤတဲဝဲဒၣ်. အဃိန့ၣ် နမ့ၢ်ကွၢ်ကဒါက့ၤလၢကစၢ်ခရံာ်န့ၣ် တဲဝဲ ကဝဲန့ၣ် သးဘၣ်ဟဲမၤလၢထီၣ်ပှဲၤထီၣ်ဝံ အတၢ်ကတိၤ သးကဘၣ်ဟဲသံတဲဝဲဒၣ်, အဝဲသးကဘၣ်ဟဲလၢတူၢ်တၢ်သံလၢပဂီၢ် အဝဲတဲဝဲဒ်န့ၣ်ဒီး အဃိန့ၣ် အတၢ်ကတိၤန့ၣ်တဲဝဲလၢ ပကဘၣ်တူၢ်တၢ်သံ, အဃိန့ၣ် ဘၣ်တူၢ်တၢ်သံလၢပဂီၢ်ဒ်န့ၣ်, အဃိန့ၣ် အဝဲအဲၣ်ပှၤမး, အဃိန့ၣ် ခီဖျိလၢပဝဲသ့ၣ်တဖၣ်န့ၣ် ပဘၣ်အၢဒီးတၢ်ဘၣ်အၢဘၣ်သီ, တၢ်ဒဲးဘးကိးမုၢ်နံၤဒဲးတညီလၢၤဘၣ်အဃိန့ၣ် ခရံာ်ဘၣ်ဟဲယဃၣ်ဒီးသွံၣ်လၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ဒ်န့ၣ်, အဃိန့ၣ်ဒီး ယအဲၣ်ဒိးတဲကၢ်သိးသုးခိၣ်ဒးဘီသ့ၣ်တဖၣ်န့ၣ်န့ၣ် ပသုလုၢ်သုပှ့ၤဒုး ဒ်အကၢကီၢ်လိာ်သးဒုးအိၣ်ဝဲဒၣ်ကိးဂၤဒဲးလီၤ. အဃိန့ၣ်န့ၣ် ပလုၢ်ပပှ့ၤန့ၣ် ပတဘၣ်ပာ်လီၤလဲၤပီၢ်လီၤတဂ့ၤ. ပလုၢ်ပပှ့ၤန့ၣ် ပမ့ၢ်လဲၤပီၢ်လီၤအီၤန့ၣ် ဘၣ်ဒိဆါက့ၤပလၤကပီၤ ဒ်သိးထူန့ၣ် လၢညါကယမ့ၢ် သုမ့ၢ်ကနၣ်တၢ်ကစီၣ်ဒီး သုကထံၣ်ဘၣ်လီၤ တၢ်လၢထူန့ၣ် အဝဲန့ၣ် နလဲၤပီၢ်လီၤ, အဝဲန့ၣ် ပှၤမ့ၢ်တဲနၤ နလိၣ်ဘၣ်စ့ နလဲၤပီၢ်လီၤလီၤ, နထူနပှ့ၤဘၣ်တၢ်ကလး နလဲၤပီၢ်လီၤ 3 မၢဒီး နဟဲက့ၤရ့ထီၣ်မ့ၢ်တန့ၢ်ဘၣ်န့ၣ် နဆူ 7 မၢညါန့ၣ်, နထူတကလး နလဲၤဆါ 9 မၢ 5 ပီၢ်ဒီး နမ့ၢ်ဆူနကဆူဘၣ်လီၤ, အဝဲန့ၣ် 5 ပီၢ်လီၤ, ဒ်န့ၣ်ခါ နကဆူ 7 မၢဒီး နကဆူ 5 ပီၢ်န့ၣ် နကမၤဖဲလဲၣ်ခါလီၤ, ဆိကမိၣ်ကွၢ်အဃိန့ၣ်ဒီး ယအဲၣ်ဒိးတဲ ပာ်လုၢ်ပာ်ပှ့ၤလီၤပကစၢ်သး, ပှၤဂၤမ့ၢ်တပာ်လုၢ်ပာ်ပှ့ၤဘၣ်ဆိ ပကဲထူလီၤ, ပှၤဂၤထံၣ်ပှၤထူတလိၣ်အံၤဒီး ပတလီၤကီ, မ့ၢ်ဒၣ်ကီထူလၢဆဲးပူၤဒီး အိၣ်မျိုးမျိုးလီၤ, ပှၤတဂၤလီၤကီနၢ်ဒံးထူ, အဝဲန့ၣ် ပှၤဒဲးကံၣ်ဒဲးဝ့ၤအကလုာ်ဒ်အံၤဒ်အံၤဒ်န့ၣ်, လၢဂၤလီၤကီဒ်တဒ်သိးဘၣ်, ပှၤပိာ်မုၣ်န့ၣ် လီၤကီဒီးနၢ်တုၢ်နၢ်ဒံး, တုၢ်လၢနၢ်ဒ့တနီၤ တုၢ်လၢနၢ်ကုန့ၣ် လွံၢ်ဘိယဲၢ်ဘ့ၣ်, တုၢ်လၢကိာ်ပူၤဘ့ၣ်တနီၤ တုၢ်လၢဟၢဖၢဘ့ၣ်တနီၤ လၢတူၢ်လၢဒ့တနီၤ တုၢ်တလံလီၤ, နၢ်ဒံးဒ်န့ၣ် တဲတဘၣ်လီၤဒံးဒီး, အဃိန့ၣ်ဒီး ယအဲၣ်ဒိးတဲဝဲတၢ်ခွဲးတၢ်ယာ်လၢ သးစၢ်သ့ၣ်တဖၣ်စိၤဆၢကတီၢ်ခဲအံၤန့ၣ် မၤဝဲဒၣ်ဒ်သိးယတဲမုၢ်ကန့ၣ် အဝဲန့ၣ် One Fish Page ညၣ်အုၣ်ဝါ အဝဲမၤဝဲနာ်က့ဒီး တဘျီဒီး ပှၤကညီန့ၣ်မံၤဟူထီၣ်တဘျီ, ပှၤကညီန့ၣ် မံၤဟူတဘျီ အိၣ်ဖျဲၣ်န့ၣ်သၢဘျီမး, နမံၤန့ၣ် နအိၣ်ဖျဲၣ်တဘျီ, နမံၤ နဖျီသးတဘျီ, ဒီး အဝဲန့ၣ်နသံတဘျီ, အဝဲန့ၣ်မံၤဒိၣ်ကတၢၢ်သၢဘျီ, ဒီး ပှၤကညီန့ၣ် နမၤဖဲလဲၣ်မၤ လဲၤဖဲလဲၣ်လဲၤ နအိၣ်ဖဲလဲၣ်အိၣ်န့ၣ်, နမ့ၢ်ကွၢ်ကဒါက့ၤအီၤဒီး နံၣ်အီၤဒီးဖးယံာ်ကံညါ, 10 20 30 40 နာ်က့ နမ့ၢ်ကွၢ်ကဒါက့ၤန့ၣ် လီၤဂာ်ဒ်သိးဘူၣ်ဘူၣ်ဖိလီၤ, လီၤဂာ်ဒ်သိးတၢ်မံမီၢ် တကဲးဖိတနၢ်ဖိအတၢ်မံမီၢ်လီၤ. ဘၣ်ဆၣ်ဖးယံာ်မး ယံာ်ဒိၣ်မး, အဃိန့ၣ် ပအိၣ်မူတနံၤဒီးတနံၤန့ၣ် ပဘၣ်စံးဘျုး မုၢ်နံၤမုၢ်သီကစၢ် တဘျီတခီၣ်န့ၣ် ပအ့ၣ်လီၤတိၢ်လိာ်သးလၢမုၢ်နံၤမုၢ်သီ ဘါယွၤမုၢ်နံၤမုၢ်သီ ဘၣ်ကိးမုၢ်နံၤဒဲး အဝဲန့ၣ်ဂ့ၤလီၤ. နဘၣ်ဒ်ယံာ်န့ၣ်ဒ်ဂ့ၤ နဘၣ်ဒ်အါန့ၣ်ဒ်န့ၣ်ဒိၣ်လီၤ. အဃိန့ၣ်ဒီး ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်န့ၣ် သ့ၣ်ညါ ဘၣ်မနုၤဃိလဲၣ်န့ၣ် ပှၤကလုာ်န့ၣ် တနီၤန့ၣ် အတၢ် အဝဲသ့ၣ်တဖၣ်န့ၣ် တမ့ၢ်လၢနၢ်ပၢၢ်တၢ်နီတမံၤဘၣ်. ကနၣ်လၢပှၤတၢ်တဲတၢ်မုာ်န့ၣ် လဲၤကနၣ်ပိာ်အခံ မ့ၢ်လီၤနံၤန့ၣ်နံၤပိာ်အခံ မ့ၢ်ဘၣ်အံၤန့ၣ် ခီပညီအဝဲသ့ၣ်တဖၣ်တမ့ၢ်ဃုသ့ၣ်ညါလီၤတံၢ်န့ၣ် လဲၤပာ်ဒ့ၣ်ပာ်ကမၣ်တသ့ဘၣ်မး. ထံဖိကီၢ်ဖိ ကမျၢၢ်ဖိသ့ၣ်တဖၣ်န့ၣ် အခွဲးယာ်အိၣ်ကွၢ်ဒီး ကွဲကွၢ်လၢကမၣ် ပှၤတဂၤဟဲကွဲးဆိၣ်ယၤ ပှၤတဂၤဟဲကွဲးဆိၣ်ယၤ အဝဲန့ၣ် နလဲၤကွၢ်ပှၤဒ်န့ၣ်အီၤဒီး နလဲၤထီၣ်ထီၣ်တသ့ဘၣ်မး. ပှၤဆိၣ်ယၤလၢမနုၤအဃိလီၤ ဘၣ်ဒီးယတဲတၢ်ကမၣ်တခါ နတဲတၢ်တဘၣ်ပှၤတခါဒီး ပှၤဆိၣ်နၤအိၣ်လီၤတၢ် ပှၤကွၢ်ဟုၣ်နၤသ့ၣ်တဖၣ်န့ၣ် အဝဲထံၣ်တၢ်ကမၣ်လီၤ ဃုတၢ်ကမၣ်လီၤ နတဲတၢ်အပျဲၢ်ပှဲၤပှဲၤန့ၣ် ဒုးကမၣ်အိၣ်ဝဲက့ၤသုးမ့ၢ်ဧါ. အကမၣ်သ့ၣ်တဖၣ်န့ၣ်ဒီး အဝဲကဆိၣ်နၤယါဒုးန့ၣ် အဝဲန့ၣ်တၢ်ဂံၢ်စၢ်ဒီး ပှၤဆိၣ်နၤဒီးဝံၤလီၤ. ယပာ်သူၣ်ပာ်သးကန့ၣ်လီၤ ဘျီညါအံၤ ယတမၤသး ယနၢ်ဃုာ်တမုာ်ဘၣ်. ပှၤတဲမုာ်တဲတဲမုာ်ဆိတၢ် ယတမ့ၢ်ယမၤန့ၢ်ပှၤတၢ်ကဒူၣ်န့ၣ်အတၢ်မၤဒီး ပမၤလၢပှၤကလုာ်ဒီတကလုာ်ကအိၣ်ဃူ အဝဲမုၢ်တနံၤကသ့ၣ်ညါက့ၤမး ပပှၤကလုာ်သ့ၣ်တဖၣ်အံၤ တနီၤသးပှၢ်ဒၣ်လဲာ် တနၢ်ပၢၢ်တၢ်ဘၣ်အိၣ်က့ၤ, တနီၤန့ၣ် ဖိသၣ်နာ်က့ တနၢ်ပၢၢ်တၢ်ဘၣ်အိၣ်က့ၤ, နာ်က့လၢအနၢ်ပၢၢ်တၢ်နာ်က့န့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤလီၤ. စံးဘျုးက့ၤ ဒီပုၢ်ဝဲၢ်မိၢ်ပၢ်ခိၣ်နၢ်သရၣ်သမါကိးဒံကိးဂၤဒဲးလၢတနံၤညါအံၤ နုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk န့ၣ်လီၤ. Bye bye, အိၣ်ဆူၣ်အိၣ်ချ့.